ကဲ, အိၣ်မုာ်ဆိးပၢၤ ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ ဒီပုၢ်ဝဲၢ်မိၢ်ပၢ်သရၣ်သမါကိးဒံကိးနီၢ်ဒဲး တနံၤညါဒ်န့ၣ် ခဲခိၣ်ခါ ဒီးယီၤဖးကပိာ်လိာ်သးခံန့ၣ် ကမၤတၢ်မနုၤလဲၣ်န့ၣ်နီၤ. ကဲအဃိန့ၣ် ကဲယီၤဖးတနံၤညါ ပကလဲၤဖဲလဲၣ် လၢပတဲလီၤဃာ်ပသး ပကလဲၤမၤအီၣ် မဲာ်တဲးလဲးတဒု မဲာ်တဲးလဲးတဒုနီၤ. အမိၢ်မ့ၢ်အဖါလဲဒု ပတသ့ၣ်ညါဒံးဘၣ်မး ခီလၢပလဲၤကွၢ်မ့ၢ်တုၤနီၤ. ခဲအံၤဒ်န့ၣ် ပကတဲယါလဲၣ် ပထံၣ်လိာ်သးဒီး ဒီးယီၤဖးဒီပုၢ်ဒီဝဲၢ်ယါအံၤ ပဘၣ်သူၣ်ဖှံသးညီအံၤ. ကဲအဃိန့ၣ် ပကပာ်တ့ၢ်ဃာ်တၢ်သ့ၣ်နီၣ်ဖးဒိၣ်လၢတၢ်ဂီၤမူဝဲအံၤအပူၤမးနီၤ. ပမ့ၢ်သံဆိတဂၤဒီး ပကကွၢ်လီၤက့ၤပသးလၢခံယါန့ၣ် လၢတၢ်ဂီၤမူ ပမ့ၢ်တသံဘၣ်ဒီး နသံဒုသံလီၤတံၢ်လံ နသံဆံးဆံးမီၢ်ဒု ပတဲတဘၣ်မးနီၤ. ကဲဒ်လဲၣ်အံၤဒ်လီၢ်က့ၤဟီန့ၣ် ခဲအံၤဒု ဒ်သိးပတဲတ့ၢ်အသိးလီၤ ပကလဲၤလီၤ ပကလဲၤဃုပှ့ၤအီၣ်ဘဲၣ်မးနီၤ. အဃိန့ၣ် ကွၢ်ကွၢ်လၢတၢ်ဂီၤမူပူၤဘဲၣ်န့ၣ် အပှ့ၤဘၣ်ဧါ အပှ့ၤဒိၣ်ဧါ အပှ့ၤဆံးဧါ ထိၣ်သတြီၤက့ၤဒီး သုတၢ်အိၣ်သးလၢသုလီၢ်သုကျဲ သုဒူသုသဝီဒၣ်ဝဲနီၤ. ကဲအဃိန့ၣ် ဒ်လဲၣ်အံၤဒ်လီၢ်က့ၤဒု ခဲပကလဲၤအီၤနီၤယၤမးနီၤ. ကဲ ပလီၤတၢ်ဟံၣ် go. ကဲ ယဲယဟဲတုၤလၢတၢ်လီၢ်ဝဲဒု ယန့ၢ်ယ best friend တဂၤမးနီၤ ယ best friend ပှၤဖးန့ၢ်လီၤ မုာ်သံလီၤ. ကဲ okay ကဲတချုးလၢ တၢ်တဂၤတပံဘၣ် ကဲတချုးလၢ ပလဲၤဃုအီၣ်ကသူဒံးဘၣ်န့ၣ် ပကလဲၤ ကလဲၤမၤတၢ်မနုၤလၢကျဲလဲၣ်. တချုးလၢပလဲၤဃုအီၣ်ကသူဒံးဘၣ်န့ၣ် ကလဲၤခးမီကဲ ကလဲၤခးမီကဲနီၤ. ကဲဘၣ်လၢ တၢ်လီၢ်နီၤ တၢ်လီၢ် ပကလဲၤခးမီကဲ ကဲအဝဲဒုး စးထီၣ်ခးမီကဲလံနီၤ. ကဲပှၤကွံာ်ဝဲလီၤမး တမ့ၢ်လၢပှၤအူရံၤဝဲဘၣ်, ပှၤကွံာ်ဝဲယိယိလီၤ. ကွၢ်လဲၣ်န့ၣ် တၢ်မၤဘၢၣ်စၢၤဖးယံၤညါ, နကအူရံၤအီၤဒီး အဘၢၣ်စၢၤအိၣ်ဒီး ထံကျိကတြိၤဟဲလီၤဖဲန့ၣ်တဘိ နအူတသ့အံၤ. အဝဲသ့ၣ်ကွံာ်ဝဲအံၤ တဘျီန့ၣ် တကလး တဘျီတကလး, နမ့ၢ်နၢၤဒီးနန့ၢ်တကလး, နမ့ၢ်ဆူဒီးနဆူဝဲတကလးန့ၣ်နီၤ. အဃိန့ၣ် အဝဲသ့ၣ်ခးဝဲ စးထီၣ်လၢတၢ်လီၢ်ဒီးတုၤလၢတၢ်က့ၤထီၣ်လီၤ. ခးဝဲလၢမုၢ်နၤခီမး ခးကၢ်ဒိဒံး မုၢ်ဆါခီန့ၣ် ဒ်န့ၣ်ပှၤဟဲစှၤလီၤ. မုၢ်နၤခီန့ၣ် ပှၤဟဲအါဒိၣ်ကဲး. အဝဲသ့ၣ် အအံၤအိးထီၣ် တၢ်သးဝံၣ်ဒီနံၤသီၣ်တထြုးသီၣ်ဒိၣ်ရၣ်နီၤ. လၢဂဲၤကလံၣ်ဒီဖှဲးပာ်ဒီးသူၣ်က့သးပှၢ် ဟ့ၣ်ခါဒုးပှၤလူထံမးနီၤ. လူထံ ဖိဒံဖိသၣ်သူၣ်ဖှံသးညီမုာ်မးနီၤ. ဒီဖှဲး အဝဲသ့ၣ်အိၣ်တပူၤဃီလိၣ်ဃီယါန့ၣ် သဝီဖးဒိၣ်ဝဲ တမ့ၢ်သဝီဆံးဆံးဖိဘၣ်န့ၣ်နီၤ. ကွၢ် သူၣ်ဖှံသးညီမး ခးဆီနီၤ ခးဆီ ခးဆီ ခီလၢ ကၠိထီၣ်ကျိတစဲးဖိ မၤယီ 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 မၤဃဲဃဲ မၤဃဲဃဲ ဆီမး ဆီ ငွေရကော ငွေရ ဟဲ ဝဲဆ့ငွေရ ကဲဆ့မခါလၢ လဘၣ်မဆ့ မၤလၢဆံထၢၣ်ဃီသ ယခးမခးအမ့ၢ်ဆါ မၤလၢဆံထၢၣ်ဃီသ နီၢ်နီၢ် ဒိၣ်ကီၢ်တဘဲဟီ မခးခဲနီၤ တဘဲလဲၣ် တဘဲ အိၣ် အဖိ အဖိ မၤလၢဆံထၢၣ်ဃီ ကဘၣ်ဃီလၢပှၤဒၢး ကဘၣ်ပှၤဟံၣ် ဆံထၢၣ်လီၤသ ကဘၣ်အဖိ အဖိလိၤ အဖိလိၤ အဖိအိၣ် ပလၢခးလၢနၤ မ့ၢ်အပှဲၤထီၣ်အပူၤမ့ၢ်ဝဲဒၣ် တၢ်တဘ့ၣ်န့ၣ် နဃၣ်ကဒါလံ လၢနဂၤခီဒံး ခဲကီၢ်ပစူဒီးသ့ၣ်နၤချံဒီး တၢ်ကိၤတၢ်တဘ့ၣ်န့ၣ် ခီဒံး ခီဒံး အဝဲဘၣ်ဟး ခါန့ၣ် ခါလီၤ လါယၤ ခီဂ့ၤအဖိ ကိးကျးခံလဲၣ် တၢ်ပှဲၤထီၣ်အပူၤဘၣ် ဖိသၣ်ဖံယီၤယီၤန့ၣ် တၢ်နမၤဝဲ န့ၣ် အကျဲးစၢ်ခိၣ်န့ၣ်ပၢ် ဖံယၤဖဲတဘၣ် လီၤလံ လီၤလံ ကံတယံာ်ဘၣ်ဘၣ်န့ၣ် န့ၣ်န့ၣ် ဖံယၤ ကကကန့ၣ် လီၤလံ လၢတဲာ်ထၢၣ်ခီၣ်ထံး လီၤလံ အဃိန့ၣ်မး ဘျါယၤနီၤ မိၤဆိလီၢ်လံၤနာ်က့ ဘၣ်အိၣ်ခိးကဲတၢ်ရတၢ်ဘျဲယဲလီၤ ဘၣ်ခိးသ့ၣ်ဒ်န့ၣ် အါန့ၣ် နဘၣ်လွံၢ်ခး မ့ၢ်ယဲယခးလၢကၠီ မိၤဆိလီၢ်လံၤ ယဲဘၣ်ယတခးသ့ၣ်နၤလီၤဘျါ ဖီၣ်ဘဲတလဲၤလံဘဲလဲၤဖးဝါဒုန့ၣ်, ဖးဝါ ဖးဝါ. ဟဲ ဟဲ ဘျးလံ, အဝဲဒုးတၢ်ဒုးလီၤ. ကဲ ဒီပုၢ်ဒီဝဲၢ်နီၤ ဘျးလံအဝဲဒုး. တၢ်ဒုးလီၤ တၢ်ဒုးလီၤ, ဟးဃုဒီဂီၤန့ၣ်ထံၣ်အီၤခဲလီၤ. မုၢ်ဂၤတၢ်ဘျုးနီၤ, ဟဲယီၢ်မုၢ်ဂၤဂဲၤတၢ်မ့ၢ်နီၤ, တၢ်ဘျုးဖးဒိၣ်လီၤ. ကဲ, ဘံယီၤလံ ဘံယီၤလံ, အဝဲဒုး ကဲလံ. အမံၤ 30 အစဲးကး 30, ဒီးဝဲနီၤ တၢ်ဆိၣ်ဂ့ၤဆိၣ်ဝါလီၤမ့ၢ်နီၤ, ဖဲဒုးပလဲၤယီၤဖးလဲၤဃုဒုးအီၤယၤဒုး, တၢ်က့ၤတုၤလံနီၤ ပဒိမုၢ်ကီးခိၣ်တစဲးခံတစဲးလီၤမ့ၢ်နီၤ, ဒ်လဲၣ်ဒုးနီၣ်ဂံၢ်ဟီဒုး ခဲဒုး တၢ်ရဲၣ်တၢ်ကျဲၤဒုး လဲၤသးလၢအဂ့ၢ်ဝီလံမ့ၢ်နီၤ, အိၣ်တ့ၢ်ကွၢ်လၢ အိၣ်တယံာ်တၢ်လီၢ်ဖဲအံၤလၢယမါအသဝီနီၤ လၢယယီၤဖးသဝီန့ၣ် အိၣ်တယံာ်အဒိၣ်ကတၢၢ်တၢ်န့ၣ်လီၤ. အဃိန့ၣ်န့ၣ် ပကအီၣ်ကွၢ်စုလီၤနီၤ, အမ့ၢ်ဝံၣ်န့ၣ် ယတဲလၢအဝံၣ်လီၤ, မ့ၢ်တဝံၣ်န့ၣ် ယတဲတဝံၣ်ဘၣ်လီၤ. မ့ၢ်တဝံၣ်ဘၣ်န့ၣ် ယကတဲတဝံၣ်ဘၣ် ယကစိာ်လီၤဝဲအမးတကဲးဖိမး, မ့ၢ်ဝံၣ်တပှၢ်တၢၢ်န့ၣ် ယကတီၢ်ထီၣ်သၢပျ့ဒၣ်ရဲၣ်, မ့ၢ်ဝံၣ်န့ၣ် ယကမၤသၢပျ့ဒၣ်ရဲၣ်, ဝဲယမ့ၢ်ဟဲက့ၤဟးဒီးလီၢ်ခံသီတဝီန့ၣ်, မ့ၢ်ဘၣ်ဒုးထီၣ်လၢဆၣ်တဖျၢၣ်ဒီး ဒုးထီၣ်သ့သ့မးနီၤ, ယီၤဒီးဒ်လဲၣ်ဒ်လဲၣ်ဂ့ၤတဝီညါဟီဒီး ယကအီၣ်ကွၢ်စါကွၢ်နီၤ, မ့ၢ်ဘဲတပှၢ်တၢၢ်ဒုန့ၣ် သၢပျ့, သၢပျ့ဒၣ်ရဲၣ်လီၤ. ကဲအဃိန့ၣ် ဒ်လဲၣ်ဒ်လဲၣ်ဂ့ၤဒီး အိၣ်ခိးကွၢ်တဆီတဆီ တၢ်ရဲၣ်တၢ်ကျဲၤအီၤဒုဒီး ကလဲၤဝဲ step by step နီၤ, တဆီဝံၤတဆီညါန့ၣ်နီၤ, ကဲ ထံၣ်လိာ်သး. လၢ အိၣ်သယံသၢပျ့, ခဲအဘ့ၣ်ကံဒၣ်လံလီၤ, ဘ့ၣ်လံ ဘ့ၣ်အဖၢမုၢ်လီၤဝဲ, ကမၤဝဲကလဲၣ်ဒုးသ့ၣ်ညါဘၣ်, ကမၤဝဲလၢ သဝီတၢ်လီၢ်ဖဲအံၤဒုး အမံၤဒိၣ်ကတၢၢ်လီၤမး မ့ၢ်တဲဒုနီၤ, အဃိန့ၣ် ခဲဒုးခိးကွၢ်, မ့ၢ်ကဲထီၣ်မး ယကဒိပၠးသုမူမူနီၢ်နီၢ်, ဘၣ်ယကအီၣ်ကွၢ်ဘျီ ယကဟ့ၣ်အမးမးနီၤ, ဘၣ်ဒုန့ၣ် ဒ်သိးယတဲတ့ၢ်မုၢ်ကီး, ယမ့ၢ်ဘၣ်ဒုးထီၣ်သၢပျ့ဒီး ယကဒုးထီၣ်တၢ်ရဲၣ်လီၤ. ကဲအဃိန့ၣ်ဒုးခဲဒုး မၤအီၣ်အဖၢလီၤ. ဖီဒီသဝီတၢ်လီၤ, တမ့ၢ်ဖီတဂၤခံဂၤလၢၤဘၣ် ဖီဒီသဝီအံၤ, ဖီဒီသဝီဒံးဧါ ခွံခွါဂၤလဲၣ်ဂၤလဲၣ်, ဖီလီၤသိနာ်က့တဂၤသ့လၢၤဘၣ်, ဘၣ်ဖီလီၤဒီသဝီလီၤ. မ့ၢ်ထံၣ်အီၤဘျီဧါ. ပှၤဒ်ပှဲၤဒ် ကနၣ်နီၤ ဒ်သိးယတဲတ့ၢ်လီၤ ဟးဃုညါ, ကဲ, နယါဝဲဒၣ်ဟဲနမီ, အဲဒုး အိၣ်သယံဖးန့ၢ်လၢနကစၢ်သဝီလီၤမးနီၤ, ခဲကီးဒုး မ့ၢ်ပြီတီၤ, ကဲ ကဲ ကဲ, ယၤဒ် မ့ၢ်ကိးဒုးဂီၤကွံ, ကဲ တၢ်အိၣ်သး, ကနၣ်, ကဲ 1 တုၤလၢ 10, 1 တုၤလၢ 10 န့ၣ် နကဟ့ၣ်နကစၢ်အိၣ်သယံရှါလဲၣ်. 1 တုၤလၢ 10, 10 န့ၣ် အဘဲကတၢၢ်လီၤ, 9 အီၤဒုးလီၤတစဲး မ့မ့ၢ် 1 အီၤဒုးညၣ် မ့မ့ၢ် 0 အီၤဒုးညၣ်ကတၢၢ်မး, ကအိၣ်လၢ 10 လီၤ, 10 လီၤ, အလါ, တကပၢၤဘၣ်နီၤ မုၢ်နီၢ်လီၤနီၤ, ကဲ ကဲ ကဲ, သံသိလီၤ, သံသိလီၤမ့ၢ်, ကဲ ကဲ, ထံၣ်ဆးလီၤ ထံၣ်ဆးလီၤ, ကဲ ဘၣ်လၢယကလဲၤလီၤဘျီ ဟဲဒိန့ၣ်ယၤ, ယကယါထံၣ် ကဲ, ခဲဒုး အိၣ်သယံကစၢ် ဘၣ်လၢအလဲၤဟးတၢ်လီၢ်ခံတစဲးဖိမးနီၤ, ကဲအဃိန့ၣ် အလဲၤဟးဖှံဃၢတစဲး နာ်က့ဒုးလၢအလီၢ်ခံအီၤဒီး ယကစးဝီဝဲမးနီၤ, ယကစၢ်မ့ၢ်ဟဲက့ၤတုၤမး ယကတဲကျၢၤက့ၤ မ့ၢ်အတၢ်ယၣ်သးမနုၤ အပတီၢ်တုၤထဲလဲၣ်အီၤဒီး မ့ၢ်ဘၣ်တဲဒုး ကွၢ်ဖးကညါနီၤ အမၤအီၣ်ဒၣ်အံၤ ဖးလီၤအီၣ်လီၤဝဲန့ၣ်မးဒဲး, ဝဲစးဝဲနမီလီၤ. ပတတဲဒံးဘၣ် တတဲဒံးဘၣ်, ပတသ့ၣ်ညါယၣ်သးလီၤတံၢ်ခဲလၢာ်ခဲဆ့ဒံးဘၣ်. အတၢ်ဝဲဒုး မ့ၢ်ဘၣ်တဲဒုး ဖးဂ့ၤညါ, ပအိၣ်လၢခိခိၣ်ကစၢၢ်ကျါဒီး တၢ်နၢမူနၢသါဒ်သိးလၢခူပူၤဝ့ၢ်ပူၤအကတီၢ်ဒုးတအိၣ်ယံၤဘၣ်မးနီၤ, အိၣ်ဒၣ်ပှၤကညီသူအီၤဝဲဒၣ် ပဟးထဲးအီၤန့ၣ်လၢယံာ်လၢစဲးလၢစဲးပယီၤက့ၤအီၤ, နာ်က့ဒုး ယပာ်တၢတုၤလၢ 10 န့ၣ် ယပာ်နီၣ်တုၤလၢ 9 မးနီၤ, အဃိန့ၣ်ဒုး ထံဆးလီၤပှၤတဂၤ တမ့ၢ် ထါမဒါအံၣ်စဖရ့ယဘၣ်နီၤ, အဃိန့ၣ် ယပာ်န့ၢ်အီၤလၢ နီၣ်ဂံၢ် 9, ဒ်သိးယတဲတ့ၢ်အသိး ယကဟ့ၣ်အီၤသၢပျ့ၤ, သၢပျ့ၤန့ၣ် မ့ၢ်ဒၣ်ဒုး အီၣ်သ့မးနီၤ, အီၣ်ဖးဒဲးညါ ကၢ်မ့ၢ်က့ၤ မ့ၢ်ဘၣ်တဲကျၢၤဘၣ်, ခဲအံၤ ကၢ်ဟး ဖးဝံၣ်ညါဒီဒီ တဲတီတီ အိၣ်သံယံၤကစၢ် အိၣ်သံယံၤကစၢ် အကစၢ်တ့ဝဲကစၢ်အီၣ်ဝဲ, အကစၢ်တ့ကစၢ်အီၣ်, အကစၢ်တ့ကစၢ်အီၣ် ကွၢ် အဝဲအီၣ်ဝံၣ်တပှၢ်တၢၢ်လီၤ. မုၢ်ကီးယအီၣ်ဝံၤတဲ ယကျၢၤယပရံးသးဖိဝံၤလံ, နာ်က့ယတတဲနၤဒံးဘၣ် နအီၣ်ဆိမ့ၢ်ဝံၤမး, ကဲမုၢ်ကီးန့ၣ် ယအီၣ်ကွၢ်နစုလီၤနီၤ, 1 တုၤလၢ 10 နီၤ, 1 တုၤလၢ 10, 10 န့ၣ် အဂ့ၤကတၢၢ်လီၤမး, အဂ့ၤကတၢၢ်န့ၣ် ယဟ့ၣ်နၤ 9, 9 ဘျီဒ်န့ၣ် ယဟ့ၣ်နၤသၢပျ့ၤ, ယဟ့ၣ်နၤသၢပျ့ၤ နၤန့ၣ်နထီၣ်သၢပျ့ၤလံနီၤ, ယမ့ၢ်ဟဲက့ၤလၢလီၢ်ခံတဘျီန့ၣ် ဆၣ်တဖျၢၣ်, နာ်က့ ယကမၢနကမၤလၢအသီတမျိုးမး, တမ့ၢ်တၢ်တမျိုးဃီအံၤလၢၤဘၣ် လၢအသီတမျိုး, လၢအသီတမျိုး, ဘၣ်သ့ၣ်သ့ၣ်ကမ့ၢ်လၢထိးညၣ်ဆီညၣ်တခါခါမး, အန့ၣ်ခါဒုးပတဲလီၤတံၢ်တဘၣ်ဒံးဘၣ်, မ့မ့ၢ်လၢခဲအံၤဒ်န့ၣ် နတ့အီၣ်တၢ်ခဲဒုးအီၣ်ဖးဝံၣ်ညါမ့ၢ်ဘၣ်တဲဒုး, ဖးဝံၣ်, နာ်က့ယတဟ့ၣ်နၤ 10 ဘၣ်, ယဟ့ၣ်နၤ 9, လိၣ်တ့ၢ်တမးလီၤ, လိၣ်တမးလီၤ, နာ်က့မ့ၢ်လၢအပျ့ၤဟီဒ်န့ၣ် သၢပျ့ၤပှဲၤပှဲၤလီၤ. လိၣ်တမးန့ၣ် အံသၣ်ကပူၤတကဲး, ကဲဝဲဒၣ်န့ၣ် အယဲ လၢသူၣ်ဝဲ, ဘၣ်လၢနံၤနီၤ, မ့မ့ၢ်လၢအပျ့ၤဟီဒ်ယဟ့ၣ်နၤသၢပျ့ၤပှဲၤပှဲၤလီၤမးနီၤ, ကဲအဃိန့ၣ်ဒုးဒီး အယဲမ့မ့ၢ်လၢတၢ်လီၢ်ဖဲဒုး နၤဒုး ဖးန့ၢ်လီၤမး, သၢပျ့ၤပှဲၤပှဲၤလီၤ. လၢဖးန့ၢ်, ဖးန့ၢ်, တဲနီၢ်စၢ်ဝဲတမီခံမီမံခဲမနၤဒၢးဘၣ်ဟိး မ့ၢ်ဧါ, မ့ၢ်ဒုးအီၣ်တမီခံမီမံခဲမနၤ, အဝဲထီၣ်ပှၢ်သီမး ထီၣ်ပှၢ်သီန့ၣ် ဒုးအီၣ်တမီခံမီ, ယဖးဒုးအီၣ်နၤတမီခံမီ, ဒီးကဘၣ်ဟူးလိာ်ဝဲ, မၤတထံၣ်, ဟ့ၣ်လီၤပထံၣ်, ဒီးကဘၣ်ဟူး, နီၢ်မူန့ၣ်မူနီၤ ကဘၣ်ဟူး, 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 ယဟးနံၤ, အသၢယၤ, အသၢယၤ, အသၢမ့ၢ်, နီၢ်ဝဲဝံၣ်တံၢ်ဆၢတံၢ်, လၢသၢနီၤ, လၢသၢနီၤ ဒီးကဘၣ်ဟူး, ကဘၣ်ဟူး, ကဘၣ်ဟူး, ယနီၢ်မူန့ၣ်မူ ကဘၣ်ဟူး, နီၢ်စၢ်ဝဲတမီမး, ဝံၣ်တပှၢ်တၢၢ်လီၤ, အိၣ်သံယံၤကနၤလီၤ, ယဟ့ၣ်အီၤလၢ 9 ညါ ယဒုးထီၣ်သၢပျ့ၤလံ, သၢပျ့ၤဆဲးတဲာ်တၢ်ရဲၣ်လဲၣ်, ယိၤန့ၣ်လၢအယါနီၤ, ယိၤလၢအမဲၣ်, ကဲ, အမံဒုးအီၣ်လၢအမံန့ၣ်မညါန့ၣ်, အဒ်သိး ပံတမံၤပၢ်ဟဲ, အမဲၣ်ဟဲ, ကဲမၤသးယဲလဲၣ်, ဟဲ, ကၠီဒိၣ် အီၣ်ဘဲဧါ, ဘဲနီၤ, နတၢ်န့ၣ်လီၤတံၢ်ယၤ, ခဲလၢာ်ယါန့ၣ်, ကယၤဆၢတလီတဘၣ်လၢၤ, နတၢ်အံၤတလီၤတံၢ်နီၤယဲ, အုၣ်လီၤခဲလၢာ်ဘျီဒၣ်, ကဲ ဒီပုၢ်ဒီဝဲၢ်နီၤ, လၢဒုး, အသီတကပၤ, အံၤပဒုးအ့ၣ်ခးထံမးနီၤ, အီၣ်ဃူတဂၤဒုးသံလီၤလီၤ, ကွၢ်ကွၢ်လံ, တၢ်တပၤဒုး, အထံကဒုဆွံ, ကဲကဲကဲယၤလံ, ဝံၣ်တပှၢ်တၢၢ်, လီၤတံၢ်န့ၣ်, ဝံၣ်ဒီး အဖီတၢ်ဘဲ, မ့မ့ၢ်တၢ်ယဲၢ်မုၢ်ဂီၤ မ့မ့ၢ်လၢပၢၤဒုးယတအီၣ်ဘၣ်တၢ်ဒံးဘၣ်မး, မ့မ့ၢ်လၢအယဲၢ်မုၢ်ဂီၤပၢၤန့ၣ်အီၣ်ဖးဝံၣ်ညါ ဘၣ်တန့ၢ်လၢၤဘၣ်, ဘၣ်စုလီၤဘှံးလၢလၢ ဘၣ်ဘၣ်တလၢအသူနီၢ်နီၢ်န့ၣ်, ဘၣ်တန့ၢ်လၢၤတဂၤဒီး, ဒီးမ့ၢ်ဝဲ, နမ့ၢ်ဘၣ်တလၢအသူန့ၣ် သူဃုဃၣ်န့ၣ်, သူဃုဃၣ်န့ၣ်လၢလီၤတံၢ်, တသ့ၣ်ညါဒီး မ့ၢ်သ့ၣ်ညါလဲၤဘံၣ်ကၢနၤမုၢ်ကီၢ်ဒီး, တသးပှဲၤပှဲၤပှဲၤလံဧါ, ပၢ်ဝဲလီၤ, ထံဆါလီၤနီၤ, အဝဲဒုး, ခွံခွါဒီးပျးပရံးသးဖိအသံတလိၣ်ခံလိၣ်သ့, ဆိကမိၣ်ဝဲ ဆိကမိၣ်ဝဲပဒိဘျဲလိာ်ကွဲဒီးတၢ်ထံလီၤ, အသံးလဲၣ်လဲၣ် အသံးလဲၣ်လဲၣ်နီၤ, အသံးလဲၣ်လဲၣ် ဆိကမိၣ်သးဒ်တမိၣ်ဘျီကထံၣ်ဝဲယံာ်လီၤ, ကထံၣ်ဝဲ မၤလၢတဖျၢၣ်ဒီး အသံးဒိတၢ်န့ၣ်, န့ၣ်အဝဲလဲၣ်လဲၣ်နီၤ, ပလဲၤသးကဘၣ်ထံၣ်တဘၢန့ၣ်, မ့ၢ်တထံၣ်ဘၣ်န့ၣ် ဝဲတဂၤန့ၣ်ဒ်ကဘၣ်မ့ၢ်လၢ အမဲာ်ချံန့ၣ် ကဘၣ်ဒီမဲာ်ဒီခုၣ်မးနီၤ, ဘၣ်ဒိးဒီး ထံဆးလီၤ, အယီၢ်ကဘၣ်ထီၣ်ယါန့ၣ်တဲဝဲ, OK နီၤ ဒီပုၢ်ဝဲၢ်နီၤ တဆီတဆီ ပကထံၣ်လိာ်သး, ကဲ OK ဒီပုၢ်ဝဲၢ်မိၢ်ပၢ်သရၣ်သမါကိးဒံကိးနီၢ်ဂၤဒဲးနီၤ ကဲတၢ်ဂီၤမူယိၣ်ဒုးအဝဲ အိၣ်အိၣ်လီၤ ကတၢၢ်လိာ်ဖဲန့ၣ်နီၤ ကဲဝဲ အဂ့ၢ်သးဒ်လဲၣ်န့ၣ် ဟဲဝဲဒၣ်ကါအံၤနီၤ, ကဲဝဲဒီးပတိၢ်လိာ်သးဒီးပုၢ်ဖိဝဲၢ်ဖိဒီး ပဖီၣ်တ့ၤအီၣ်ကါန့ၣ်ဒီး မ့ၢ်ဘၣ်တဲန့ၣ် ပတိၢ်လိာ်သးမးနီၤ ပအီၣ်ပျီၢ်မွဲညါန့ၣ် အဃိန့ၣ် မၤဂီၢ်တခွးတခွးဒီး အယဲ အီၣ်ဒၣ်စ့ၢ်ထီၣ်ဘျီ သးမနီၣ်ဒိက့ၤတၢ်ဂီၤမူဒီးနီၤ လၢအီၣ်အီဆၢကတီၢ် နယီၤဒုးအဝဲသ့ၣ်န့ၣ် အအီၣ်ဝဲန့ၣ် ကဲ တမ့ၢ်ပအီၣ်မ့ၤဖဲန့ၣ်ဘၣ် ပဖီဒီးမ့ၤဒီးထံ ပအီၣ် ပဖီဒီးမ့ၤဒီးထံဒီးကသူမူနီၢ်လီၤ နာ်က့ပတအီၣ်ဖဲန့ၣ်ဘၣ်မးနီၤ ပတအီၣ်တပူၤဃီဖဲန့ၣ်ဘၣ် အဝဲသ့ၣ်က့ၤဘျၢအီၣ်က့ၤဝဲလၢဒၢးဂၤစဲးဂၤစဲးဂၤစဲးယါန့ၣ်မးနီၤ က့ၤဘျၢအီၣ်ဂၤစဲးဂၤစဲး က့ၤအီၣ်လၢအကစၢ်ဒၢးယါန့ၣ်လီၤ မ့မ့ၢ်လၢပအီၣ်သကိးန့ၣ် ကဲပအီၣ်လီၤဒ်သိး အမၤအီၣ်ဝဲအယဲၢ်မူဂၤန့ၣ်နီၤ ဘၣ်ဒီးပမၤအီၣ်တခွးတခွးဒီး ဘၣ်ဂီၢ်ထီၣ်ဘျီ သးပနီၣ်ဒိက့ၤတၢ်ဂီၤမူယါနီၤ ကဲအဃိန့ၣ်ဒုး မုာ်မးနီၤ ပှၤသ့ၣ်တဖၣ်န့ၣ် မ့ၢ်ဘၣ်တဲဒုးဃူမးနီၤ နမ့ၢ်မၤတၢ်တမံၤမံၤတၢ်တခါခါန့ၣ် ဟဲရိဖှိၣ်မၤသကိးလၢတၢ်ကွံတၢ်ဃူတၢ်ဖိးလီၤမးနီၤ ကဲအဃိန့ၣ်ဒုး တၢ်ဂီၤမူဒုး ပမၤကတၢၢ်အီၤ ကန့ၣ်လီၤမးနီၤ အဃိန့ၣ်ဒုး စံးဘျုးဘၣ်သုဒိၣ်မး ဘၣ်သ့ၣ်သုကွၢ်ဒုး အယဲတလဲၤသးလၢအဂ့ၢ်ဝီမးနီၤ ဃ့ဝံသးစူၤသုဖးဒိၣ်ဖးဒိၣ်မးနီၤ ကဲအဃိန့ၣ်ဒီး ခါဆူညါဒီး ပက ကလဲၣ် တၢ်ဂီၤမူဒုးအိၣ်ဒီး နကွၢ်အီၤဂ့ၤယူၢ်တဂ့ၤဘၣ်ယူၢ်ယူၢ်နီၤ မ့ၢ်ယူၢ်ယူၢ်အီၤဒုးဒီး ဖဲနကွၢ်ရှ့ကထီၣ်ဒီး အဝဲဟါမၢ်ဖုး တဘျီတခီၣ်ပဒိတၢ်ဂီၤမူန့ၣ် တလဲၤသးလၢအဂ့ၢ်ဝီမးမး တၢ်ကီတၢ်ခဲအိၣ်က့နီၤ တဘျီတခီၣ်ဒီးလၢ ပတဲလၢ အယဲ ဖိအဂံၢ်န့ၣ် တကူတလၢဘၣ်ယါန့ၣ် အိၣ်က့တဘျီတခီၣ်နီၤ အဝဲန့ၣ်ဟဲဝဲအကပၤကပၤမးနီၤ တဘျီတခီၣ်ဒီး ဟဲဝဲလၢ ပတဲလၢအိၣ်တဘျီမံၤဘျီမံၤလီၤမးနီၤ ကဲအဃိန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤဒီး စံးဘျုးသုဒိၣ်မးနီၤ လၢသုကွၢ်ဝဲတၢ်ဂီၤမူဝဲအံၤ ပှၤသုမၤန့ၢ်အီၤကဲပူၤဒုပူၤဒါနီၤ ပကထံၣ်လီၤက့ၤသးတၢ်ဂီၤမူဆူမဲာ်ညါတယုၢ်မးနီၤ နယီၤဒုးန့ၣ် ဒ်သိး လဲၤပှ့ၤအီၣ်ဘဲၣ်တလဲၤဒုးန့ၣ် ကွၢ်ဖးဒိၣ်ဖိညါနီၤ န့ၣ်န့ၣ် ပှ့ၤအီၣ်ဘၣ်လၢစ့ပယီၤန့ၣ် 24000 မးနီၤ ကဲအဃိန့ၣ်ဒီး ကဲဒ်န့ၣ်လီၤနီၤ တဲဘၣ်က့ၤသုဒ်န့ၣ် သုကွၢ်ဒ်သိးသုကသ့ၣ်ညါအဂီၢ်ယါန့ၣ်မးနီၤ ကဲ OK ထံၣ်လီၤက့ၤသးတၢ်ဂီၤမူဆူမဲာ်ညါတယုၢ်နီၤ bye bye.